ထူသးဖှံကိးဂၤဒဲး, ထံၣ်လိာ်ကဒီးသးအသီတဘျီကဒီး လၢဒံကိဒံ channel, ယၤစီၤဒံကိ, ကဟဲတဲကြီဒီးတၢ်ထံၣ်ခံထံၣ်ဒီး ပှၤကနၣ်အိၣ်တနီၤနီၤ, ဒီးလၢပှၤတနီၤနီၤအဂီၢ်ဒီး ကမ့ၢ်ဝဲတဲကြီတၢ်, ဒီးဘၣ်ဆၣ်ဒီးလၢပှၤတနီၤနီၤအဂီၢ်ဒီး ကမ့ၢ်ဝဲတၢ်တဲတခါလၢအကဲဝဲဒၣ် တၢ်ဂ့ၢ်တၢ်ကျိၤတခါ, ဒ်လဲၣ်လီၤက့ၤနီၤ, တၢ်တဲဒ်လဲၣ်လီၤက့ၤန့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်တၢ်ကဲထီၣ်သးလၢမုၢ်မဆါတနံၤညါအံၤ ဒီးပှၤအါဂၤထံၣ်ဒီးသ့ၣ်ညါ ဒီးနၢ်ဟူဘၣ်အဃိန့ၣ်နီၤ, ယဲတဂၤစ့ၢ်ကီးနီၤ, ယကတဲပၠးဘၣ်သးယဲဒၣ်လၢ တၢ်ဂ့ၢ်တၢ်ကျိၤလၢအကဲထီၣ်သးဒီးပပှၤကညီဖိလၢမုၢ်မဆါတနံၤညါနီၤ, ကဲထီၣ်သးလၢ ခီဖျိလၢ ပကတဲထံကီၢ်တဘ့ၣ်လၢ ထီဘိတလီၢ်လီၢ်လၢ သုးမီၤစိရိၤဟံးဆူၣ်တၢ်စိတၢ်ကမီၤထီဘိအဃိဒီး ကဲထီၣ်ဝဲဒၣ်လၢ ပပှၤကညီဖိသ့ၣ်တဖၣ်စ့ၢ်ကီး လုၢ်လၢ်ဟးဂီၤဃုာ်ဒီး သုးမီၤစိရိၤအဟံးဆူၣ်ထီၣ်တၢ်စိတၢ်ကမီၤသ့ၣ်တဖၣ်န့ၣ် အစုပူၤတဖုဘၣ်တဖု, ခီဖျိလၢတၢ်မၤလီၤဖးပှၤ ဒီးတၢ်ဆှၢနုာ်န့ၢ်ပခိၣ်နူာ်ပူၤလၢ တၢ်အဂၤသ့ၣ်တဖၣ်, ဒီးခီဖျိလၢတၢ်မၤလီၤဖးဝံၤ တၢ်ဟ့ၣ်ပှၤတၢ်ခွဲးတၢ်ယာ်လၢတၢ်ခူသူၣ်လၢတၢ်ကဖီၣ်ပှၤပျံၤဒီး ပကကဲထီၣ်ပှၤအကုၢ်ပှၤတစိၤသးအဂီၢ်ဒီး ပှၤဆှၢနုာ်လၢပခိၣ်နူာ်ပူၤညါဒီး ပှၤဟ့ၣ်ပှၤတၢ်ခွဲးတၢ်ယာ်အဃိဒီး ကဲထီၣ်က့ၤသးလၢ တဖုဃီတၢ်ဖီၣ်ပျံၤတအိၣ်လၢၤဘၣ်ဒီး ကဲထီၣ်ဝဲဒၣ်ယၢ်ဖးဒ့နီၤ တဂၤတပူၤဒီး ကဲထီၣ်သးလၢဖီၣ်လိာ်သးပျံၤတန့ၢ်ဒီး တဘၣ်သးဒိကနၣ်လိာ်သးကလုၢ်လၢၤဘၣ်, ဒီးဘၣ်သးလၢပာ်ဂံၢ်ပာ်ဘါလၢ ပယီၤ ပကတဲလၢသုးမီၤစိရိၤအိၣ်တနီၤဒံးအဃိန့ၣ် တၢ်ကဲထီၣ်သးမုၢ်မဆါတနံၤညါန့ၣ် ပကတဲပၠးလၢအဂ့ၢ်တစဲးဖိလီၤ. နီၤဒ်လဲၣ်လီၤခီဒီး နီၤဒံကိဒံ channel န့ၣ် ပမၤဝဲဒၣ်ခီဖျိလၢ အါတက့ၢ်လၢတၢ်စံၣ်စိၤတဲစိၤဒီးခိၣ်နၢ်သ့ၣ်တဖၣ်အဂ့ၢ်လီၤ. ဒီးတၢ်လၢယကတဲတဟါညါစ့ၢ်ကီး မ့တမ့ၢ်တၢ်စံၣ်စိၤတဲစိၤဘၣ်ဆၣ်သနာ်က့ဒီး ကမ့ၢ်ဝဲဒၣ် ပှၤကညီဖိသ့ၣ်တဖၣ်တၢ်ပၢၢ်ဆၢတၢ်လဲၤကျဲလၢ ပကွၢ်က့ၤလၢမုၢ်မဆါတနံၤဟဲလီၤဝဲတဆီဘၣ်တဆီလီၤ. ဒီးပက့ၤကွၢ်က့ၤနီၤ ဘၣ်ဃးသုးက့ဃုဟီၣ်ကဝီၤန့ၣ် တဘျီခါန့ၣ်မ့ၢ်ဝဲဒၣ် အိၣ်ဝဲဒၣ်ပကတဲလၢ ကညီဒီကလုာ်စၢဖှိၣ်ကရၢအတၢ်ဖီၣ်ပျံၤအဖီလာ်ဒီး မ့ၢ်ဝဲ KNLA တဖုဃီလၢအမ့ၢ်သုးက့ဃုအခိၣ်လၢ ပပူၤဆွ့ၣ်စဲ အိၣ်ဟးက့ၤအီၤလၢ 1960 ဘျဲၣ်န့ၣ် အဝဲဟးက့ၤသူၣ်ထီၣ်သုးက့ဃုတဘ့ၣ်အံၤ ဒီးအလီၢ်ခံဒီး DKBA ဖးထီၣ်ဝံၤလီၢ်ခံ, ဒီးခီဖျိလၢတၢ်လီၤဖးလၢသုးက့နွံ လၢလီၢ်ခၢၣ်သးတပၤဖးထီၣ်ဒီး ဟဲတဆီတဆီဒီး DKBA သ့ၣ်တဖၣ်န့ၣ် ဟဲဖးထီၣ်ကဒါက့ၤလၢသုးက့ဃုတကပၤ, ဒီးသုးက့ဃုလၢအအိၣ်ခဲအံၤတဒူၣ်အံၤန့ၣ် ဒ်သိးယတဲတ့ၢ်လၢညါအသိးန့ၣ် မ့ၢ်ဝဲဒၣ် သုးခိၣ်စီၤလၢပှဲၤနီၤ ဖုနခီမှံ အဝဲဒၣ်သူၣ်ထီၣ်န့ၢ်က့ၤဝဲဒၣ်လၢဖဲ 2009 ဒီး 2010 တၢ်ဟဲခီဖျိထီၣ်ဖဲနီၤ, 2009 န့ၣ်နီၤ အဝဲထုးဖးသးဒီး ပယီၤသုးလၢတမ့ၢ်ဝဲဒၣ် ပကတဲတမၤ BGF ဘၣ်အဃိန့ၣ် အဝဲမၤထီၣ်ကဒါလၢအကစၢ်အဖှဲးဒၣ် DKBA, ဒီးအဝဲ ဒုးအိၣ်ထီၣ်အကစၢ်ကရၢဒၣ်ဝဲလၢ 2010 ဒီး ယအဲၣ်ဒိးတဲန့ၣ် အတၢ်ဂ့ၢ်တၢ်ဘျးစဲန့ၣ် ယကတဲသးလၢမုၢ်တနံၤညါလီၤ. ဒီး DKBA တဖုအံၤ အိၣ်ထီၣ်ဝံၤအလီၢ်ခံဒီး အဝဲသ့ၣ်န့ၣ် အဝဲခးလိာ်သးပယီၤဝံၤဒီး အဝဲသ့ၣ်ပတုာ်က့ၤတၢ်ဒုး ပတုာ်တၢ်ခးလိာ်သးဖဲ 2010 ဝံၤအလီၢ်ခံဖဲအူသ့စ့ပဒိၣ်ထီၣ်ဝံၤဒီး အဝဲသ့ၣ်ပတုာ် ပကတဲလဲၣ် ပစ်ခတ်ရပ်စဲရေးနီၤ က့ၤတဲသကိးက့ၤတၢ်မုာ်တၢ်ခုၣ်ဒီး အဝဲသ့ၣ်စးထီၣ်သူၣ်ထီၣ်ဝဲတၢ်အိၣ်မူတဆီတဆီဒီး ပက့ၤကွၢ်န့ၣ်ဟဲဝဲတဆီတဆီ ဒီးဃုဝဲတၢ်ခွဲးတၢ်ယာ်လၢနီၢ်ကစၢ်အဂီၢ်မ့ၢ်ဂ့ၤဒီးလၢ အတၢ်ဖံးတၢ်မၤမ့ၢ်ဂ့ၤဒီး တၢ်ဒီသဒၢပှၤကမျၢၢ်ဖဲန့ၣ် လၢအအိၣ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤဒီး အဝဲသ့ၣ်ကိးထီၣ် ပှၤကမျၢၢ်လၢကီၢ်ပယီၤပူၤလၢအိၣ်တသ့ဘၣ်သ့ၣ် ဟဲသူၣ်ထီၣ်အတၢ်အိၣ်မူဖဲန့ၣ်မ့ၢ်ဂ့ၤဒီး တၢ်လီၢ်တကတီၤန့ၣ် တၢ်လီၢ်တကဝီၤန့ၣ် စးထီၣ်ဝဲဒၣ်လၢပကတဲလၢ ဟဲက့ၤလၢဝီၤလ့ၤသ့ၣ်မတၤသ့ၣ်နီၤ လၢဆိကလံလၢပကလဲၤလၢ မီၣ်လီၢ်အ့ၣ်အကျဲသ့ၣ်တဖၣ်သ့ၣ် အဝဲသူၣ်ထီၣ်တၢ်ဟဲက့ၤလီၤတီအူထါနီၤ က့ၤလီၤသ့ၣ်ဘီဘိ က့ၤလီၤဝဲအခီပညီမဲာ်ကလၢ်နံၤဖဲစိၤစံမၠဲန့ၣ်နီၤ စးထီၣ်လၢဝီၤလ့ၤန့ၣ် က့ၤလီၤတုၤလၢဖလူဖလူဖိသ့ၣ်တဖၣ်န့ၣ် အဝဲသ့ၣ်သူၣ်ထီၣ်ဝဲဒၣ် အတၢ်အိၣ်သူၣ်ထီၣ်ဆီလီၤသး ဒီးတၢ်သူၣ်ထီၣ်ဆီလီၤသးသ့ၣ်တဖၣ်န့ၣ်နီၤ ပက့ၤကွၢ်ခဲအံၤန့ၣ် ပက့ၤကွၢ်ဆိဝဲဒၣ်ဖဲအံၤန့ၣ် အမ့ၢ်ဝဲဒၣ် လၢပှၤကိးဝဲဒၣ်လၢ မ့ၢ်လဲၣ်ပၢ်လၢတၢ်ကဲထီၣ်သးလၢမုၢ်မဆါတနံၤညါလၢ ကြားဖြတ် နီၤ ပကိးလၢတၢ်လံၣ်အီၣ်ပှၤစ့နီၤ တၢ်ဟးကိးပှၤလၢ online ဝံၤဒီး တၢ်ဟးလံၣ်အီၣ်ပှၤစ့သ့ၣ်တဖၣ်န့ၣ်နီၤ ပှၤဟဲမၤတၢ်ဖဲန့ၣ်အါမး အဂၤလၢအကထိနီၤ ဒီးပက့ၤကွၢ်လၢ KNU အတၢ်လဲၤနုာ်လီၤလၢတၢ်တတီၤသူၣ်ပာ်သးပူၤဒီး ခီဖျိလၢ အဝဲသ့ၣ်တၢ်ဒုးကဲထီၣ်တၢ်မဲာ်ညါ ဒီးခီဖျိလၢပှၤခးပိၢ်ထီၣ်ကျိဒီး အကဲထီၣ်သးလၢယတဲလၢညါ video လၢညါတချံးန့ၣ် ကဲထီၣ်သးလၢ ဘၣ်သးအီထံလီၤတဲာ်ထံကမျၢၢ်ပူၤ ဒီး video တချံးအံၤဒီး ပကတဲတ့ၢ်မးလၢ တပၢၤဒံၣ်ဖိသဲၣ်ဖးနီၤ, အိၣ်ဝဲဒၣ်ဖံဒီးဖုကဟဲက့ၤဝ့ၤပှၤလီၤ တပၢၤဒံၣ်လီၤတဲာ်သဲၣ်ဖးဘျီန့ၣ်နီၤ. အဃိန့ၣ် တပၢၤဒံၣ်လီၤတဲာ်သဲၣ်ဖးတခါအံၤန့ၣ် အကဲထီၣ်သးဒ်လဲၣ်နီၤ, တုၤမ့ၢ် ပကတဲလၢ တၢ်ကတီၤပာ်သးတအိၣ်နီတခီဘၣ်ဒီး တုၤမ့ၢ်တၢ်ကဲထီၣ်သးဒီး အလဲၤလီၤဝဲတံတူၢ်ဖရုဒီး ပကတဲသးမးလၢ သဲၣ်မုၣ်သဲၣ်ဖးဟးဂီၤခဲလၢာ်လီၤ. ကရၢၢ်ပူၤန့ၣ် ပှၤကညီအိၣ်လၢအကထိ ဒီးပှၤမၤတၢ်လၢ အကယၤသ့ၣ်တဖၣ်အကယၤန့ၣ် ကဲထီၣ်သးလၢ ကျိသီၣ်ထီၣ်ဘျီ နးစံၣ်ယၤစံၣ်လီၤဒီး ဖဲန့ၣ်ပှၤန့ၣ်လီၤနုာ်လီၤဖီၣ်ဝဲဒၣ် တရူးသ့ၣ်တဖၣ်မ့ၢ်ဂ့ၤနီၤ ပှၤသ့ၣ်တဖၣ်န့ၣ်နီၤ လၢတၢ်ကတီၤသးတအိၣ်ဘၣ်အဃိန့ၣ် ပထံၣ်ဘၣ်လၢပှၤဒိက့ၤလၢ ပှၤအ့ၣ်လဲၣ် interview န့ၣ် လၢအကိးနီၤ အိၣ်ဒၣ် ကြားဖြတ် တၢ်ဖံးတၢ်မၤသ့ၣ်တဖၣ်န့ၣ် အါမးဒီး ပာ်ဖျါထီၣ်ဝဲဒၣ်လၢ အဝဲန့ၣ်မ့ၢ်ဝဲဒၣ်ပှၤလံၣ်အီၣ်ဝဲစ့လၢတၢးခံဖျၢၣ်အပူၤန့ၣ်နီၤ အကဲဒၣ်ပှၤကိးဝဲဒၣ် call center မ့ၢ်ဂ့ၤ ပှၤဟးလံၣ်အီၣ်ဝဲစ့မ့ၢ်ဂ့ၤ ပှၤဆ့ၣ်နီၤမၤတၢ်လၢ online မ့ၢ်ဂ့ၤန့ၣ် computer သ့ၣ်မတၤသဒီဒူၣ်ဒီး phone ဒီဒူၣ် ဒီးတၢ်သူၣ်ထီၣ်လၢအမ့ၢ်ဝဲဒၣ်မ့ၢ်လဲၣ်ပာ်နီၤ တၢ်သူၣ်ထီၣ်တဖျၢၣ်ခံဖျၢၣ်အဝဲမ့ၢ်ဝဲဒၣ်ပှၤမၤဝဲ call center အတၢ်မၤလီၢ်နီၤ အကိးလၢပကိးလၢ ကြားဖြတ် န့ၣ်နီၤ. ဒီးဖဲဖဲန့ၣ်န့ၣ် တုၤမ့ၢ်တၢ်ကဲထီၣ်သးဝံၤဒီး မ့ၢ်လဲၤကွၢ်လၢတၢ်ကိးပူၤန့ၣ်နီၤ ပှၤဟးဒိဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဘုၣ်ဒီးညၣ်လၢပိပူၤသ့ၣ်တဖၣ်ဒီး ညၣ်န့ၣ်သံအိၣ် ဒီးဘုၣ်ဝဲဒၣ်ဒီးဘီၣ်သိၣ်သ့ၣ်တဖၣ်ဒီး ပှၤဟံးန့ၢ် ပှၤဖီၣ်န့ၢ်က့ၤ ပှၤဟံးန့ၢ်က့ၤ အဝဲသ့ၣ်အဘီၣ်သိၣ်သ့ၣ်တဖၣ်အိၣ် ဒီးအကစၢ်န့ၣ်နီၤ တနီၤနီၤန့ၣ် လၢအကဲခိၣ်ကဲနၢ်သ့ၣ်တရူးသ့ၣ်တဖၣ်န့ၣ် အဘၣ်သးမၤ အ့န့ၢ်သး ဒီးပှၤလၢအကျိတအိၣ်ဘၣ်ဒီး လဲၤမၤဘူးဝဲသ့ၣ်တဘူၣ်ဘၣ်ဒီး အဝဲသ့ၣ်န့ၣ် ဘၣ်သးဟ့ၣ်ပှၤစ့ဒီး ဘၣ်သးမၢပှၤဆှၢလၢတၢ်ပူၤဖျဲးအလီၢ် ဒီးခဲနံၤဟီန့ၣ် ဒ်အဝဲသ့ၣ်မ့ၢ်ပှၤတဖုလၢ ဘၣ်သးထုးကၠီၤကဖီထီၣ်အံၤ ပှၤကညီအသုးသ့ၣ်လၤကပီၤလၢခီပညီန့ၣ် တၢ်တဂ့ၤအီၤခါပထီဒါလီၤနီၤ. အဃိန့ၣ် အဝဲသ့ၣ်ကျဲးစၢးမၤဝဲ ဒီးပှၤဟ့ၣ်ကျိၣ်ဟ့ၣ်စ့သ့ၣ်တဖၣ်န့ၣ်ဒီး အဝဲသ့ၣ်တဟံးဘၣ်. ဒီးအဝဲသ့ၣ်ကိးပသူထီၣ်ဝဲဒၣ်လၢ ထံဂုၤကီၢ်ဂၤသ့ၣ်တဖၣ်န့ၣ် ဟဲဟံးက့ၤသုပှၤသ့ၣ်မတၤသ့ၣ် ဒီးနမ့ၢ်ဝဲဒၣ် နတမ့ၢ်ဝဲဒၣ်ထံကီၢ်အပဒိၣ်ဒီး နတမ့ၢ်ဝဲဒၣ်ပှၤ ပကတဲ ပှၤအိၣ်ဒီးတၢ်စိတၢ်ကမီၤပှဲၤတုၤဘၣ်ဒီး တုၤမ့ၢ်တၢ်ကဲထီၣ်သးဒ်န့ၣ်ဒီး ပမ့ၢ်တဲတၢ်လီၢ်တကဝီၤန့ၣ် ဖဲမ့ၢ်တဲအသိးနီၤ မ့ၢ်ဝဲဒၣ်တၢ်လီၢ်တခါလၢ DKBA သ့ၣ်တဖၣ် အတၢ်က့ၤသူၣ်ထီၣ်ဆီလီၤသးအတၢ်လီၢ်အဃိန့ၣ် ခဲနံၤဟီဒ်န့ၣ် တဘျီခါမ့မ့ၢ်အတၢ်လီၢ်ဘၣ်ဆၣ်သနာ်က့န့ၣ်နီၤ ခဲခဲအံၤခီဖျိလၢ ပှၤက့ၤပီဒီးပယီၤဒီးပှၤဒိၣ်စိသ့ၣ်တဖၣ်ဒီး ဟဲဟံးဝဲ နုာ်လီၤဟံးန့ၢ်က့ၤ တၢ်သူၣ်ထီၣ်ဘှီထီၣ်ဒီး ဟံးန့ၢ်က့ၤတၢ်စိတၢ်ကမီၤဖဲန့ၣ်အဃိန့ၣ် အဝဲသ့ၣ်လၢ အလဲၤနုာ်လီၤမၤက့ၤတၢ်ဒီး ပကတဲလၢတၢ်ပာ်ကဲအီၤတအိၣ်ဘၣ် ဒီးကဆှၢက့ၤဘၣ်သး အပှၤလၢကၠီၣ်တဲၣ်ကီၢ်ဘၣ်ဆၣ်သနာ်က့န့ၣ် ကၠီၣ်တဲၣ်န့ၣ်တဘၣ်သးဟံးဘၣ် ဒီးပကထံၣ်ဘၣ်လၢ ပှၤလၢအအိၣ်ဖဲတၢ်ကူးသ့ၣ်တဖၣ်ဟးထီၣ်နီၤ တၢ်ဒုးကဲထီၣ်လၢတၢ်မဲာ်ညါကျိသီနီၤ ကစံၣ်ကီးလၢယိၤကီၢ်ဒီးယိၤတအဲၣ်ဘၣ်နီၤ. အဃိန့ၣ် ယိၤတဟံးက့ၤတနီၤ ဘၣ်ဆၣ်သနာ်က့ ဘၣ်ပှဲၤဝဲကယီကယီအဃိန့ၣ် ဒီးလၢတၢ်အိၣ်သးဒ်န့ၣ်တခါအဖီခိၣ်န့ၣ် ပကတဲလၢ ဘၣ်လုၢ်အီၣ်လုၢ်အီဒီး တၢ်လၢာ်ဘူၣ်လၢာ်စ့ၤဒီဒူၣ်စ့ၢ်ကီးလၢ အဝဲသ့ၣ်အဂီၢ်န့ၣ် ကဲထီၣ်တၢ်ကီတၢ်ခဲတခါဒီး မၤသးဒ်သိး အဝဲဒၣ်တပၢၤဒံၣ်လီၤတဲာ်သဲၣ်ဖးဒီး နဘၣ်ဝါက့ၤတၢ်ကီဒိၣ်မးနီၤ. အဃိန့ၣ် တုၤမ့ၢ်ပက့ၤကွၢ်က့ၤဒီး ဖဲယတဲလၢညါ video တချံးန့ၣ် ပပှၤကညီဖိသ့ၣ်တဖၣ်န့ၣ် အအိၣ်ဒီး အက့ၤပီဒီးပယီၤဒီး အိၣ်အန့ၢ်က့ၤဝဲတၢ်စိတၢ်ကမီၤတကဲးတမှဲၤဒီး က့ၤဂုာ်န့ၢ်ဝၤန့ၢ်က့ၤအတၢ်လီၢ်တၢ်ကျဲဒီး က့ၤသူၣ်ထီၣ်ဆီလီၤက့ၤအသး ဒီးပမ့ၢ်က့ၤကွၢ်လၢတၢ်သူၣ်ထီၣ်ဆီလီၤသး ဘၣ်ဆၣ်သနာ်က့ ပပှၤကညီလၢအအိၣ်လၢ DKBA အခိၣ်နၢ်လၢအအိၣ်န့ၣ် အတအိၣ်ဖဲန့ၣ်ဘၣ်နီၤ. ပက့ၤကွၢ်န့ၣ် ဖဲအံၤန့ၣ်မ့ၢ်ဝဲဒၣ်ဖလူနီၤ, ပကိးမ့ၢ်လဲၣ်ပာ်န့ၣ်အိၣ်ဖဲဖလူ လၢညါကမ့ၢ်ဖဲဖလူဖိန့ၣ် ယတသ့ၣ်ညါလီၤတံၢ်ဘၣ် နဖလူဒီးဖလူဖိဒီးဖလူဖးဒိၣ်န့ၣ်အိၣ်ဖဲလီၤ. နဘၣ်မနုၤလဲၣ် လၢထံဝၣ်ခီန့ၣ် အကဲဝဲဒၣ်လၢ အကမ့ၢ်ဝဲသဝီလၢညါပကိးမဲၣ်ကိးက့န့ၣ်နီၤ, မဲၣ်ကိးက့လၢညါယိၤသဝီအိၣ်ဖဲန့ၣ်နီၤ. အဃိန့ၣ် ပမ့ၢ်ကွၢ်လၢ အဝဲဒၣ်မ့ၢ်လဲၣ်ပာ်အတၢ်ဝၣ်ခီန့ၣ် ကလူၤဝဲဆဲးတဃီဒီး မဲၣ်ကိးက့လၢယိၤကီၢ်တပၤ ဒ်န့ၣ်သ့ၣ်သ့ၣ်နီၤ. အဃိန့ၣ်လၢ တၢ်အိၣ်သးဒ်န့ၣ်အဖီခိၣ်န့ၣ် ယအဲၣ်ဒိးတဲန့ၣ် ပပှၤကညီဖိသ့ၣ်တဖၣ်န့ၣ် အက့ၤဆှၢပှၤဘၣ်ဆၣ်န့ၣ် အကီ, ဒီးတၢ်လီၢ်လၢပှၤဟဲသူၣ်ထီၣ်တၢ်တခါအံၤနီၤ အကဲဝဲဒၣ် ပှၤလၢအပၢတၢ်န့ၣ် အကိးဝဲဒၣ်လၢ နၢ်ကိၣ်လွံၢ်န့ၣ် အမ့ၢ်ဝဲဒၣ်ဖဲ အဝဲစဲကၠီၤလၣ်အဖီလာ်နီၤ, အကဲဝဲဒၣ်ဘၣ်တၢ်ဖီၣ်ပျံၤအီၤလၢစဲကၠီၤလၣ်လီၤ. ဒီးစဲကၠီၤလၣ်အကစၢ်တအိၣ်ဝဲဖဲ မ့ၢ်လဲၣ်ပာ်ဘၣ်, အကစၢ်န့ၣ်အိၣ်လၢကၠီၤခဲး. အဃိန့ၣ် မ့မ့ၢ်လၢပကတဲသ့မးလၢ DKBA အခိၣ်နၢ်ဒီး ကအိၣ်လၢသ့ၣ်ဘီဘိဒီး ကအိၣ်ဝဲဒၣ်လၢစိၤဆံမၠဲၣ်သ့ၣ်မတၤသ့ၣ်လၢန့ၣ်လီၤ. ပကတဲလၢမဲာ်ကလၢ်နံၤ လၢမီၢ်ကၢထါတၢ်ဝၣ်ခီတပၤန့ၣ် အကအိၣ်ဝဲလၢန့ၣ်. အဃိန့ၣ် ယအဲၣ်ဒိးတဲဟီန့ၣ် အဝဲသ့ၣ်န့ၣ် အသူၣ်ထီၣ်ဆီလီၤ အတၢ် အခူဝ့ၢ်အဒူသဝီသ့ၣ်တဖၣ်ဒီးလၢ ပကတဲလၢ ဟံးန့ၢ်က့ၤစိကမီၤလၢပယီၤအဖီလာ်ဒီး သူၣ်ထီၣ်က့ၤဝဲဒၣ် တၢ်လီၢ်သ့ၣ်တဖၣ်န့ၣ် ဒီးပယီၤန့ၣ် ကအိၣ်ဝဲဒၣ်လၢအဖီခိၣ်လၢသုးတးတဖျၢၣ်, ဒီးအဖီလာ်န့ၣ် အဝဲသ့ၣ်န့ၣ် ကလူၤစါဝဲ, ဒီးအဝဲသ့ၣ်ဖံးတၢ်မၤတၢ်ခဲလၢာ်န့ၣ် ပ အဝဲသ့ၣ်န့ၣ် ကဘၣ်ဟ့ၣ်ဒီးအီၣ်ဝဲကျိၣ်စ့လၢ အဝဲပယီၤသုးလၢအဒိၣ်စိဝဲဖဲန့ၣ်သ့ၣ်တဖၣ်, ဒီးပယီၤသုးလၢဖဲန့ၣ်သ့ၣ်တဖၣ်စ့ၢ်ကီး ကဘၣ်ဟ့ၣ်ဝဲလၢအဖီခိၣ်တဆီတဆီ, ဒ်ပနၢ်ဟူဘၣ်အသိးလၢညါ ပှၤလၢ KK Park သ့ၣ်တဖၣ် တဲဝဲဒၣ် ပဟ့ၣ်ကျိၣ်ဟ့ၣ်စ့လၢ အဝဲန့ၣ်ခူငါနီၤ လၢပယီၤသုးလၢအအိၣ်ဖဲမၠၣ်ဝတံၣ်အဟံၣ်တၢ်ဘံၣ်တၢ်ဘၢသ့ၣ်တဖၣ်လံနီၤ. အဃိန့ၣ် လၢတၢ်တခါန့ၣ်အဖီခိၣ်န့ၣ်နီၤ အယအဲၣ်ဒိးတဲန့ၣ် အဝဲသ့ၣ်န့ၣ် မၤတၢ်န့ၢ်အခွဲးယာ်န့ၣ် လၢခီဖျိလၢ ဟ့ၣ်ဒီးဝဲဒၣ်ပယီၤသ့ၣ်တဖၣ်အကျိၣ်စ့လၢအတၢ်န့ၢ်ကဲဘျုး, ဒီးအမဲာ်ညါန့ၣ် အဝဲ ခီဖျိလၢ အဝဲသ့ၣ်မၤတၢ်န့ၢ်ကျိၣ်န့ၢ်စ့ဒီး ဟ့ၣ်ဝဲဒၣ်အခိၣ်အနၢ်လၢပကဲပှၤကညီသ့ၣ်တဖၣ်အဃိန့ၣ်, ပှၤကညီသ့ၣ်တဖၣ်န့ၣ် ဒ်သိးယတဲ video လၢညါတကျဲ အဆဲးတအၢနၢ်ဒီးဘံၣ်ဂၤအမဲာ်အဃိန့ၣ် အတသ့ၣ်ညါဝဲဘၣ်. ဒီးပမ့ၢ်တဲတၢ်ကလုၢ်န့ၣ် အသ့ၣ်ညါဝဲဒၣ်လၢပှၤ ဟ့ၣ်လီၤတၢ်ခွဲးတၢ်ယာ်လၢပှၤကဟဲမၤအီၣ်မုၢ်ကျိၤဝဲၤကွာ်ဒီး သူၣ်ထီၣ်ဘှီထီၣ်တၢ်လီၤ. လၢအပူၤန့ၣ်ပှၤမၤမတၤလဲၣ်တသ့ၣ်ညါဘၣ်. ဒီးအဝဲသ့ၣ်မ့ၢ်တလဲၤနုာ်ကွၢ်လၢအကစၢ် ဒီးမ့ၢ်လဲၤဝဲတကုာ်ကျဲဒီး ပှၤမ့ၢ်တဟ့ၣ်ဘၣ် ပှၤမ့ၢ်ဟ့ၣ်ဒီးနုာ်ဘၣ်ဒီး ပှၤမ့ၢ်ဟ့ၣ်အီၤဒီးကျိၣ်တစ့ဒီး အဝဲသ့ၣ်န့ၣ် ကဃၣ်က့ၤအလီၢ်ခံသ့ၣ်သ့ၣ်. အဃိန့ၣ် တုၤမ့ၢ် KNU အပှၤလၢအမ့ၢ် KNLA အလဲၤနုာ်ဒီးမၤ ဟးဂူာ်ဟးဂီၤဒီးပာ်ဖျါထီၣ်ဒ်န့ၣ်ဒီး အဝဲသ့ၣ်ကိးဝဲဒၣ်ပှၤဟံးတၢ်ကစီၣ်ဖိသ့ၣ်တဖၣ်ဟဲနုာ်ကွၢ်ဒီး ပထံၣ်ဘၣ်လၢအပူၤန့ၣ် ဒ်တၢ်ဆီလီၤသး computer ဒီဒူၣ်, ဒီးပကတဲလၢအအိၣ်ဝဲဒၣ်တပတီၢ်တပတီၢ်ဒီး အိၣ်ဝဲတကထၢတကထၢအဃိန့ၣ် အမ့ၢ်ဝဲဒၣ်လၢ တၢ်ဟးလံၣ်အီၣ်ပှၤစ့လၢ online နီၤ scammer အတၢ်ဖံးတၢ်မၤနီၢ်နီၢ်ကီၢ်ကီၢ်အရူအိၣ်ဝဲဖဲ မ့ၢ်လဲၣ်ပာ်န့ၣ်နီၤ. ဒီးယဆိကမိၣ်ဒီး မ့ၢ်လဲၣ်ပာ်န့ၣ် ကဘၣ်ဖလူဖိလီၤ. ဒီးပက့ၤကွၢ်က့ၤတုၤမ့ၢ်တၢ်ကဲထီၣ်သးဒ်န့ၣ်ဒီး လၢပပှၤကညီဖိအကျါန့ၣ်နီၤ တပၢၤဒ်လီၤတဲာ်သဲၣ်ဖးစံးတၢ်န့ၣ်ဒုဒီး တၢ်ဘိၣ်ကသဲၣ်ဖးဃီ, ဘၣ်မတၤလဲၣ် ပက့ၤကွၢ်လၢအလဲၤက့ၤဒီးဖဲန့ၣ် ပ DKBA ဝဲၤဒၢးခိၣ်ခိၣ်ကျၢၢ်တဲဝဲဒၣ်လၢ ခီပညီန့ၣ် ပှၤသ့ၣ်တဖၣ်န့ၣ် မ့ၢ်မၤလၢတၢ်ညံးနါလီၤသးန့ၣ်န့ၣ် ဘၣ်ဆၣ်န့ၣ် ဘၣ်သးအိၣ်မၤအိၣ်မဲာ်လီၤန့ၣ် ဘၣ်သးဃုထံၣ်န့ၢ်ပတၢ်ကမၣ်နီၤ ဘၣ်သး ဆူ ပာ်ထီၣ်က့ၤတၢ်ကမၣ်လၢပဖီခိၣ်နီၤ ကဲဝဲဒ်န့ၣ်. ဒီးလၢအတၢ်သးတမံဘၣ်တၢ်ကတိၤအဖီခိၣ်န့ၣ် ဒုးသးတမံဝဲဒၣ် KNU တၢ်ဖံးတၢ်မၤတခါအံၤဘၣ်. ဒီးအမဲာ်ညါန့ၣ်နီၤ အဝဲသ့ၣ်န့ၣ် စးထီၣ်ပံးဝဲဒၣ်ကျဲ စံးတၢ်န့ၣ် စးထီၣ်လၢဖလူဖိန့ၣ် ဖလူဖိန့ၣ် ပကတဲလၢမ့ၢ်လဲၣ်ပာ်ဒီးက့ၤထီၣ်တဆီတဆီနီၤ. ပမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် အကဲဝဲဒၣ်လၢ အက့ၤဝဲတုၤဖဲလဲၣ်နီၤ အိၣ်လၢန့ၣ်န့ၣ်နီၤ ဟဲက့ၤလီၤဝဲ တဆီတဆီန့ၣ် အကဲဝဲအဘၣ်တၢ်ပံးဂၤဝဲဒၣ်ခဲလၢာ်နီၤ အဃိန့ၣ် ဟဲက့ၤလီၤတုၤဝဲဒၣ်လၢ ပကတဲခဲကါဟဲက့ၤတုၤလၢ ယဟဲက့ၤထီၣ်တုၤလၢ ဟဲက့ၤလီၤဖလူဖိနီၤ ဟဲက့ၤထီၣ်လီၤန့ၣ် တဆီတဆီန့ၣ် ဟဲက့ၤတုၤဝဲလၢကၠီၤခဲးနီၤ ဟဲက့ၤတုၤလၢကၠီၤခဲး အဝဲဝဲမ့ၢ်ဝဲဒၣ် DKBA အခိၣ်လၢစဲကၠီၤလၣ်လၢဘၣ်တၢ်ပံးဂၤမုၢ်ကျိၤဝဲၤကွာ်လၢ USA တဂၤန့ၣ်နီၤ အဝဲ အကျါတဂၤပာ်လီၤကၠီၤခဲးန့ၣ် အိၣ်ဖဲအံၤနီၤ ယအဲၣ်ဒိးတဲန့ၣ် ဖဲကၠီၤခဲးန့ၣ် အဝဲအိၣ်ဒၣ်ဒီးဖဲန့ၣ် ပကတဲသ့မးလၢဖဲန့ၣ် တၢ်သူၣ်ထီၣ်ဘှီထီၣ်လၢ တၢ်ဟးလံၣ်အီၣ်ပှၤစ့ယါန့ၣ် ကအိၣ်တခါဒံးသ့ၣ်သ့ၣ်နီၤ. ဒီးအမဲာ်ညါန့ၣ် အဝဲသ့ၣ်ဖဲန့ၣ်န့ၣ် ပကသ့ၣ်ညါလၢ DKBA န့ၣ် အတၢ်န့ၣ်ကအိၣ်ခံခါလီၤနီၤ. လၢယတၢ်သ့ၣ်ညါန့ၣ် အတၢ်ကအိၣ်ခံခါ ဒီးဖဲအံၤခီန့ၣ် ဟဲက့ၤကဒါဒီးဟဲက့ၤလၢသ့ၣ်ဘီဘိဖဲန့ၣ် ကမ့ၢ်ဝဲဒၣ် အဝဲသ့ၣ်အခိၣ်နၢ်သ့ၣ်တဖၣ်အိၣ်တၢ်လီၢ် ဒီးဟဲက့ၤလီၤဝဲဒၣ်တုၤလၢပကတဲလၢစိၤဆံမၠဲနီၤ လၢအဝဲ ပကတဲလၢသူမှဲခံ လၢမဲာ်ကလၢ်ကျိဒီးဝီၤလ့ၤကျိလီၤဆဲးန့ၣ် ဒီးအဃိန့ၣ် အဝဲသ့ၣ် အတၢ်ပၢတၢ်ပြးဒုး အတၢ်အိၣ်သူၣ်ထီၣ်ဆီလီၤသးဒုးဖးထီညါ ဒီးပက့ၤကွၢ်ဖဲနီၤ အဝဲဟဲက့ၤဝဲဒၣ်လၢအိၣ်က့ထါ ဒီးက့ၤလၢဝီၤလ့ၤနီၤ တုၤလီၤလၢဝီၤလ့ၤဖဲအံၤ ဒီးပက့ၤကွၢ်က့ၤနီၤ အဝဲသ့ၣ်န့ၣ် အပံးဝဲကျဲန့ၣ် စးထီၣ်ဝဲဒၣ်လၢတၢ်သ့ၣ်တဖၣ်ပံးဝဲနီၤ တဲဝဲဒၣ်လၢ ခီပညီန့ၣ် မ့ၢ်လ့ၣ်ထီၣ်လ့ၣ်လိၤန့ၣ် ဘၣ်ဃ့ခွဲးနီၤ ဘၣ်ဃ့ခွဲး စံးတၢ်န့ၣ် ပံးဝဲတုၤလၢဆိးကလံနီၤ ဆိးကလံလၢပှၤလဲၤထီၣ်ဒုးန့ၢ်က့ၤဖဲ ပဝ့ၤတယံာ်တမီၢ်ဘၣ်လၢ အဝဲဒၣ်ဂၢၤသး အသုးရ့ၣ်ဃီလဲၤထီၣ်န့ၢ်နီၤ ပံးဝဲတုၤလၢဆိးကလံ အဃိန့ၣ် ယအဲၣ်ဒိးတဲန့ၣ်ဒုး အကဲဝဲဒၣ် တၢ်သ့ၣ်တဖၣ်န့ၣ် အကဲဝဲဒၣ်တၢ်လၢ အမၤသးလၢပပှၤကညီဖိကျါလၢမုၢ်မဆါတနံၤညါအံၤနီၤ အကဲဝဲစးထီၣ်လၢဖဲအံၤဒီး အကဲဝဲတဆီတဆီန့ၣ်နီၤ အဝဲသ့ၣ်န့ၣ် ပံးဃာ်ဝဲကျဲတဘိအံၤနီၤ ဒီးတဲဝဲဒၣ်တုၤလၢဆိးကလံကျဲဖဲအံၤ အဃိန့ၣ် ကဲပမ့ၢ်ကွၢ်က့ၤလၢ ပ KNU အခိၣ်နၢ် ပှၤတဲဒၣ်ပပဒိၣ်တီနံၤတဲဝဲဒ်န့ၣ် ခီပညီန့ၣ် ပပှၤကညီဖိသ့ၣ်တဖၣ်န့ၣ် ပလီၤထွံလီၤယွၤဝဲဒၣ်လၢ တၢ် တဲလၢ တၢ်မၤအီၣ်မုၢ်ကျိၤဝဲၤကွာ်လၢအတဘၣ်ဖှီၣ်ဘၣ်ဒါ ပမံၤဟးဂီၤသၣ်ဟးဂီၤလံနီၤ တၢ်ကရၢကရိတဖုဘၣ်တဖုန့ၣ် အဟးဂီၤဒီးဟးဂီၤပှၤကညီဖိဒီတဒူၣ်ကျါန့ၣ်နီၤ. မၤသးဒ်သိး ပလီၤထွံဝဲဒၣ်လၢပှၤထူဝဲထံအဖီခိၣ်လံအဃိန့ၣ် အအဲၣ်ဒိးဝဲဒၣ်လၢပှၤကညီဖိခဲလၢာ်ကမၤသကိးက့ၤတၢ်ဒီးကဆဲက့ၤဝဲဒၣ် ပကတဲလဲၣ် ကကၠီကဖီထီၣ်ပှၤကညီအမံၤ ဘၣ်လၢပှၤကညီန့ၣ် အမံၤအုၣ်အဃိနီၤ. အဝဲန့ၣ် အဘၣ်သးလၢ အက ပှၤကညီဖိသ့ၣ်တဖၣ်န့ၣ် ကမၤဂ့ၤထီၣ်က့ၤအမံၤနီၤ, အဲၣ်ဒိးလၢမၤသကိးတၢ်, ဒီးဘၣ်ဆၣ်သနာ်က့ ပမ့ၢ်က့ၤကွၢ်က့ၤလၢ ပ DKBA အခိၣ်နၢ်တနီၤအကျါတဂၤတဲဝဲဒၣ်ဒီး အပာ်ဖျါသးဒ်သိး အဝဲန့ၣ်အသးတမံဝဲဘၣ်နီၤ, အဲၣ်ဒိးတဲဝဲဒၣ်တၢ်မၤသကိးန့ၣ် မၤသကိးသ့မး နာ်က့ ဟဲမၤဖိတံတူၢ်ပြူၢ်ယၤဟီဒီး မၤသးဒ်သိးလၢ တပဒံၣ်ဖိလီၤတဲာ်သဲၣ်ဖးလီၤဒ်လီၤတဲာ်ဘၣ်သးဒ်သိး တၢ်သးတမံလၢသးဘၣ်အိၣ်ထီၣ်ဒီးအဝဲန့ၣ် တဲဝဲဒၣ်ဒ်သိးလၢတၢ်ကမၣ်ခဲလၢာ်ဘၣ်သးပူၣ်လီၤလၢပခိၣ်လိၤဒီး အဝဲသ့ၣ်န့ၣ် ဘၣ်သးမၤဂ့ၤအမဲာ်သၣ် ဒီးအဃိန့ၣ် အကဲထီၣ်က့ၤသးလၢတၢ်ပ့ၤကျဲ, ဒီးတုၤမ့ၢ်နမ့ၢ်ပ့ၤကျဲဒံးဒီး ပက့ၤကွၢ်က့ၤဒၣ်လၢ ကဲ နမ့ၢ်တဃ့ခွဲးဘၣ် နမ့ၢ်လဲၤဘၣ်ဖုးမး ကခးလိာ်သး ကခးညီဧါ. ကဲအဒိ ပှၤလၢအပၢၢ်ဆၢတၢ်သ့ၣ်တဖၣ်န့ၣ် အမ့ၢ်ဃၣ်ဝံၤအသးဒီး ပယီၤသ့ၣ်တဖၣ်န့ၣ် မ့ၢ်ဟဲလ့လိၤဖဲအံၤမး ဘၣ်ဃ့ညီအခွဲးလၢအဝဲသ့ၣ်အိၣ်တပှၢ်တၢၢ်လၢ်, မ့ၢ်တဃ့ခွဲးဘၣ်ဟဲထီၣ်ညီသုးမုၢ်ဂီၢ်မုၢ်န့ၣ် အဝဲသ့ၣ်ကခးညီဝဲဧါ. ဒီးတၢ်သံကွၢ်အိၣ်ထီၣ်ဝဲအကလုာ်ကလုာ်လီၤ. ဒီးဘၣ်ဆၣ်သနာ်က့အီၤန့ၣ် တုၤမ့ၢ်အဝဲသ့ၣ်အိၣ်ဒီးအသုးသံၣ်ဒီး အမ့ၢ်ထုးထီၣ်တၢ်ကလုၢ်ဒ်န့ၣ်ဒီး ပှၤကိးဂၤဒဲးကဘၣ်မၤထွဲဝဲစ့ၢ်ကီးလီၤ. ပမ့ၢ်တဲဒၣ်လၢ နၢ်ပၢၢ်ညီညီန့ၣ် ပယီၤသုးလၢအစခါအိၣ်ဖဲ လၢညါအိၣ်ကရ့ထါသ့ၣ်တဖၣ်န့ၣ် အဝဲသ့ၣ်မ့ၢ်ထုးထီၣ်တၢ်ကလုၢ်ဒ်န့ၣ်ဒီး အဝဲသ့ၣ်မ့ၢ်ကလဲၤအက့ၤဒၣ်န့ၣ် ဘၣ်ဆဲးကျၢ လၢအဝဲသ့ၣ်အခိၣ်နၢ်အိၣ်ဒီးဘၣ်ဃ့ခွဲး ဘၣ်တဲဟူလိာ်သးမး အခီပညီန့ၣ် ဒ်န့ၣ်အသိးမ့ၢ်တၢ်တမံၤဃီလီၤ. အခါအံၤအဒိ ပတဲဒၣ်အဒိလၢ KNLA အခိၣ်မ့ၢ်ဂ့ၤ လၢအပလံးမ့ၢ်ဂ့ၤ မ့ၢ်ကလ့လိၤဖဲန့ၣ်ဒီး ကဘၣ်တဲကျၢၤဝဲသ့ၣ် ဘၣ်မတၤလဲၣ် သုတကဲထီၣ်သးလၢတၢ်ခံသၢ ဟဲနုာ်လီၤဒီးမၤကဒီးလၢကၠီၤခဲးတဂ့ၤ. ဘၣ်သ့ၣ်သ့ၣ်လၢကၠီၤခဲးန့ၣ် တၢ်ဘံဘူစၢၤသၢကန့ၣ် ကအိၣ်လၢအပူၤသ့ၣ်သ့ၣ်ဒံး ဒီးပ့ၤကျဲန့ၣ် တၢ်ဂ့ၢ်အီၤဒ်လၢ ဘၣ်သးဟံးက့ၤတၢ်စိတၢ်ကမီၤ ဘၣ်သးပာ်ဖျါထီၣ်တၢ်ကရူၢ်အဖးဂီၤဧါ. မ့တမ့ၢ်တခီ ပ့ၤကျဲန့ၣ်လၢ ကဒီသဒၢအါထီၣ်ဝဲတၢ်လီၢ်အဂၤသ့ၣ်တဖၣ်ဒီး ပတဲလီၤတံၢ်တဘၣ်ဘၣ်. နာ်က့ဒီးပထံၣ်ဒီး ပထံၣ်လၢဖျါဝဲဒၣ်လၢအဝဲသ့ၣ်န့ၣ် ခီဖျိလၢ ကျဲလၢအဝဲသ့ၣ်ပၢဘၣ်ဝဲသ့ၣ်တဖၣ် နၤလ့လိၤယၤလ့လိၤဒီး အကဲထီၣ်က့ၤသးလၢ KNLA န့ၣ် လဲၤနုာ်ယါတဃိန့ၣ် အဲၣ်ဒိးတဲဝဲ KNLA ဒၣ်လဲာ် မ့ၢ်လ့လိၤဖဲအဝဲသ့ၣ်အိၣ်န့ၣ် ဘၣ်ဃ့ခွဲး. အနီၢ်နီၢ်ယအဲၣ်ဒိးတဲန့ၣ်ဒုး ပှၤသ့ၣ်တဖၣ်လၢညါန့ၣ် အကဲဝဲဒၣ် KNU KNLA အပှၤလီၤ. ဘၣ်ဆၣ်သနာ်က့ တုၤမ့ၢ်တၢ်ကရၢကရိလီၤဆီဒီး ဘၣ်သးဟံးစိဟံးကမီၤက့ၤဒီး ကဲထီၣ်ဝဲဒၣ်တၢ်တခါလၢ ပနၢ်ပၢၢ်ဘၣ်အံၤကီလၢပပှၤကညီဖိ အတၢ်အိၣ်သးလၢမုၢ်မဆါတနံၤညါအံၤ, ဒီးအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်ခဲလၢာ်န့ၣ်ဒီး ကအိၣ်တ့ၢ်ဝဲလၢဖိစိၤလံၤစိၤတဲစိၤတဲစိၤလီၤ. အဃိန့ၣ် တၢ်လၢအကဲထီၣ်သးဒီးပပှၤကညီအတၢ်ပၢၢ်ဆၢနီၤ တဆီဘၣ်တဆီဒီးဟဲလီၤဒီး ဟဲလီၤတဆီတဆီဒီး တုၤလၢတၢ်လီၤမုၢ်လီၤဖး တၢ်လီၤမုၢ်လီၤဖးဝံၤဒီး အဝဲသ့ၣ်တဖၣ်န့ၣ် ပီဒီးပယီၤတနီၤဒီး ဃုအနီၢ်ကစၢ်တၢ်ခွဲးတၢ်ယာ်ဒီး ပှၤမ့ၢ်တဲဟီန့ၣ် တဲလၢပတသ့ၣ်ညါဘၣ် တကျၢၤဘၣ် တဘၣ်ဃးဒီးပှၤဘၣ်. ဒီးမုၢ်တနံၤလၢ ပှၤလၢအပကတဲလၢဘၣ်သးမၤဂ့ၤထီၣ်ပှၤကညီမံၤသ့ၣ်တဖၣ်န့ၣ် လဲၤမၤတပှၢ်တၢၢ်ဒီး ကဲထီၣ်အသးလၢအဝဲသ့ၣ်ဂီၢ်န့ၣ် တၢ်သးတမုာ်ဘၣ်. အဝဲသ့ၣ်နီၢ်ကစၢ်ဒီးဂုာ်ကျဲးစၢးမၤဝဲယံၤ ဘၣ်ဆၣ်သနာ်က့ အတမၤဝဲတဲာ်တဲာ်ဖျုးဖျုးယါဘၣ်အဃိန့ၣ် အဝဲတဖျါထီၣ်သးဘၣ်. အဃိန့ၣ် ပှၤဘၣ်က့ၤဆှၢပှၤကညီလၢ ပကတဲလဲၣ် ပှၤလၢအအိၣ် scammer သ့ၣ်တဖၣ်န့ၣ် အိၣ်လၢအကထိ ဒီးမုၢ်တနံၤညါတၢ်ဒုးကဲထီၣ်အစံၣ်တန့ၢ်ဘၣ် က့ၤတန့ၢ်ဘၣ်ဒီး အကဲထီၣ်ပှၤဒိၣ်ခါသဲးဒ်သိး ပှၤဘၣ်စံၣ်သုးအဃိန့ၣ် ပက့ၤကွၢ်ဒီး အကဲထီၣ်တၢ်ကီတၢ်ခဲတမံၤလီၤ. အဃိဒ်လဲၣ်လီၤ ပဆၢမုၢ်လၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အကလဲၤကသးလၢအဂ့ၢ်ကျိၤလၢခံတဆီလီၤနီၤ. ဒီး video clip ဒ်ယကပာ်ပတၢၢ်ဖဲလီၤ ယအဲၣ်ဒိးတဲအီၤဒီး တပၢၤဒံၣ်လီၤတဲာ်သဲဖးဒီး သဲဖးဝဲန့ၣ်မၤဘၣ်နီၤ. OK ပာ်ပတၢၢ်ဖဲလီၤ အိၣ်ဆူၣ်သးဘှံးကွၢ်ဒီး bye bye.